ဒိကနၣ်လံာ်စီဆှံတတီၤအံၤ ပသရၣ်ဒိၣ်လၢကစံၣ်တဲၤတဲလီၤတၢ်တဂၤဃုထၢထီၣ်ဝဲအသိး ပကထံၣ်န့ၢ်အီၤဖဲ လံာ်ဝံယၡါယၤအဆၢဒိၣ် 41 အဆၢဖိ 10, လံာ်ဝံယၡါယၤအဆၢဒိၣ် 41 အဆၢဖိ 10, ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤ လၢယစုထွဲအတီအလိၤန့ၣ်လီၤ. နံၤလၢအဂ့ၤလီၤ. အဆိဒီးဒိၣ်အါ သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပဒိးန့ၢ်ဘၣ် ပဝဲဝ့ၢ်ပသံ တၢ်အိၣ်ဖှိၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ် လၢပကအိၣ်ဝဲဒၣ်ဒီးတၢ်ထံၣ်မဲာ်ထံၣ်နါ တနံၣ်ခံဘျီ ဒီးလီၤလါ July ဝဲအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤ စံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ပဝဲလၢပအိၣ်လၢဝ့ၢ်တကူၣ်တကပၤစ့ၢ်ကီး မဟါကပဟဲက့ၤဘၣ် ဘၣ်ဆၢဘၣ်ကတီၢ်လီၤ. တၢ်အိၣ်သးဒ်လဲၣ်ဒ်လဲၣ်အံၤသနာ်က့န့ၣ် ကစၢ်စိာ်ဆှၢခီဖျိပှၤလီၤ. ပအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. မၤမနုၤမးတဘၣ်ဘၣ်, အိၣ်ဒၣ်ဘၣ်ဃ့ထုကဖၣ်လီၤ. ကစၢ်စိာ်ဆှၢခီဖျိ ဒီးမဟါကပဟဲက့ၤတုၤဘၣ် ဒီးရ့လိာ်ဘၣ်ပသးဒီးမိၢ်တၢ်အိၣ်ဖှိၣ်အံၤအဃိ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢသူၣ်ဒီဖျၢၣ်သးဒီဖျၢၣ် ဆၢကတီၢ်နၣ်ရံၣ်ဆၢခဲစ့ၢ်ကီး ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤ လၢကစံးကတိၤဘၣ်ကစၢ်ယွၤအကလုၢ်ကထါ အဃိစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး ဒီးစံးဘျုးဘၣ်ခိၣ်နၢ်ဒီးတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. တနံၤညါအံၤလၢတၢ်ဟ့ၣ်ဂံၢ်ဟ့ၣ်ဘါဒုဒီးန့ၣ် ဒ်သိးဖိမုၣ်ကပတံၤသရၣ်ဖးဖျါထီၣ်ဝဲဒၣ်လီၤ. လံာ်စီဆှံဖျါဝဲဒၣ်ဖဲ ယၡါယၤ 41:10, အဝဲန့ၣ်မ့ၢ်ဝဲဒၣ်ပဝဲဝ့ၢ်ပသံၣ်တၢ်အိၣ်ဖှိၣ် တနံၤအံၤပမီထိၣ်, ပမီထိၣ်ပပာ်အီၤလံာ်စီဆှံအဆၢ, ဒ်အမ့ၢ်ဝဲဒၣ်တၢ် လံာ်စီဆှံတဆၢလၢကဆှၢပှၤလၢပတၢ်အိၣ်မူအိၣ်ဂဲၤအပူၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢ ယစုထွဲအတီအလိၤန့ၣ်လီၤ. ပပျံၤတၢ်လီၤ. ပဝဲဒ်ပမ့ၢ်ပှၤကူပှၤကညီအသိး, ယနီၢ်ကစၢ်ဒၣ်အံၤစ့ၢ်ကီး ယပျံၤတၢ်လီၤ. ယဘၣ်ယိၣ်တၢ်, တုၤဒၣ်လဲာ်တဘျီခီန့ၣ် ယပျံၤတၢ်တုၤဒၣ်လဲာ် ယမံတန့ၢ်ဘဲတန့ၢ် တၢ်ဒ်သိးန့ၣ် စၢ်မျိုးသ့ၣ်တဖၣ်န့ၣ်အိၣ်ဝဲဒၣ်. တၢ်ဝဲန့ၣ်မ့ၢ်ဝဲဒၣ်ပဝဲပှၤကူပှၤကညီ ပန့ဆၢၣ်လၢပပျံၤတၢ်သ့, ပဘၣ်ယိၣ်တၢ်သ့, ဘၣ်ဆၣ်ပမ့ၢ်ဘၣ်တဲန့ၣ် ပဘၣ်ဆိၣ်ဂ့ၤ, ပဘၣ်ဆိၣ်ဂ့ၤ. ဘၣ်မနုၤလၢယဘၣ်တဲလၢပဘၣ်ဆိၣ်ဂ့ၤလဲၣ်. ပအိၣ်မူဘၣ်လၢတၢ်ဆၢကတီၢ်လၢ သးသမူသ့ၣ်တဖၣ်တဘၣ်တၢ်ပာ်လုၢ်ပာ်ပှ့ၤအဆၢကတီၢ်, ပအိၣ်မူဘၣ်လၢထံတဘ့ၣ်ကီၢ်တဘ့ၣ်လၢ တၢ်တပာ်လုၢ်ပာ်ပှ့ၤပှၤ, တၢ်တပာ်လုၢ်ပာ်ပှ့ၤပှၤ, ပကထံၣ်ဘၣ်လီၤ. ပနၢ်ဟူဘၣ်လီၤ. ဒ်သိးပူၤကွံာ်တနွံန့ၣ် ယကၠိဖိတဂၤ လၢမနၤခီဆဲးယၤ phone, အပၢ် ဖဲပကၠိန့ၣ် သရၣ်သမါန့ၣ် ပှၤကိးဒၣ်လၢမိၢ်ပၢ်ဒီးတဲ အပၢ် ပသဝီပှၤလဲၤတ့ၢ်လီၤမ့ၣ်ပိၢ်, ယမိၢ်ဘၣ်ဒိ, ယမိၢ်အစုခံခီကဘၣ်ကူးထီၣ်တဲာ်ဝဲ ခံခီလီၢ်လီၤ လၢတၢ်မဲာ်ထံမဲာ်နိပူၤတဲပျးယၤ, ယစံးယမၤတဘၣ်အီၤ, အိၣ်ဒၣ်ဘၣ်ဃ့ဘါထုကဖၣ် ယအဲၣ်ဒိးတဲဒၣ်န့ၣ် ပအိၣ်မူဘၣ်လၢထံတဘ့ၣ်ကီၢ်တဘ့ၣ်လၢတၢ်တပာ်လုၢ်ပာ်ပှ့ၤပသးသမူ ပသးသမူ, တၢ်အိၣ်သးတၢ်မၤအသးပနၢ်ဟူ, တၢ်လၢတပာ်လုၢ်ပာ်ပှ့ၤပသးသမူသ့ၣ်တဖၣ်, ဘၣ်ဆၣ်ဒီးပဘၣ်ဆိၣ်ဂ့ၤလၢပအိၣ်ဒီးကစၢ်ယွၤ ပအိၣ်ဒီးပပၢ် လၢအဲၣ်ပှၤ, ပအိၣ်ဒီးပပၢ်လၢအဟ့ၣ်ဂံၢ်ဟ့ၣ်ဘါပှၤ, ပအိၣ်ဒီးပပၢ်လၢအိၣ်ဝဲဒၣ်ဒီးအတၢ်စံးပာ်ပျံၤတၢ်တဂ့ၤ, ယအိၣ်ဒီးနၤလီၤ ကွၢ်တရံးတၢ်တဂ့ၤ အဂ့ၢ်ဒ်အံၤ ယမ့ၢ်နကစၢ်လီၤ. ပအိၣ်ဒီးပပၢ်, ပမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ, ပအိၣ်ဝဲဒၣ်ဒီး တၢ်လုၢ်တၢ်ပှ့ၤလၢကစၢ်ယွၤပာ်လုၢ်ပာ်ပှ့ၤပှၤ, ဒ်ပတၢ်မ့ၢ်တၢ်အသိး, ဒ်ပတၢ်မ့ၢ်တၢ်အသိး, ဒ်သိးဒီးဖိမုၣ်ကပနဲၣ်ရွဲၣ် ကတိၤဟ့ၣ်ဂံၢ်ဟ့ၣ်ဘါဒီးကတိၤ ဒိၣ်ပှဲၤတၢ်အိၣ်ဖှိၣ်ဖိသ့ၣ်တဖၣ်, ထဲတဂၤပမၤတသ့ဧိၤ, တၢ်လၢယမၤဘၣ်နမၤတဘၣ်ဧိၤ, တၢ်လၢနမၤဘၣ်ယမၤတဘၣ်ဧိၤ, ဘၣ်ဆၣ်ဒီးဖဲလၢပပာ်ဖှိၣ်မၤသကိးတၢ်, ပအိၣ်ဝဲဒၣ်ဒီးတၢ်လုၢ်တၢ်ပှ့ၤ, တၢ်လၢအလုၢ်အပှ့ၤလၢပပူၤတဂၤဘၣ်တဂၤန့ၣ် အိၣ်ဝဲဒၣ်စုာ်စုာ်လီၤ. ကစၢ်ယွၤပာ်လုၢ်ပာ်ပှ့ၤပှၤ, ပသးသမူကစၢ်ယွၤပာ်လုၢ်ပာ်ပှ့ၤပှၤ, တနံၤညါအံၤပမိၢ်တၢ်အိၣ်ဖှိၣ်ပသးခုဘၣ် လၢပဒိးန့ၢ်ဘၣ်ဝဲဒၣ်သးသမူယၢၤဖျၢၣ်, လၢတဝီအံၤ ကစၢ်ယွၤပာ်လုၢ်ပာ်ပှ့ၤဝဲဒၣ်သးသမူသ့ၣ်တဖၣ်အံၤ အဃိသတးဒီး ပမ့ၢ်အိၣ်ဘၣ်လၢတၢ်တပာ်လုၢ်ပာ်ပှ့ၤပသးသမူ, တၢ်တပာ်လုၢ်ပာ်ပှ့ၤပတၢ်သနာ်က့န့ၣ်, ပဘၣ်ဘျုးဘၣ်ဖှိၣ်လၢပအိၣ်ဒီးပပၢ်လၢအပာ်လုၢ်ပာ်ပှ့ၤပှၤ လၢပတၢ်အိၣ်မူ, အတၢ်တ့လီၤပာ်လီၤပှၤလၢဟီၣ်ခိၣ်တဘ့ၣ်အံၤန့ၣ်လီၤ. အဃိသတးဒီး ယၡါယၤ 41:10 န့ၣ် မ့ၢ်ဝဲဒၣ် ကစၢ်ယွၤအတၢ်စံးပာ်လီၤ. ကစၢ်ယွၤအတၢ်စံးပာ်လၢပဂီၢ်, တၢ်စံးပာ်လၢအကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပကအိၣ်မူလၢ ပတၢ်အိၣ်မူလၢဟီၣ်ခိၣ်တဘ့ၣ်အံၤ လၢတၢ်တပာ်လုၢ်ပာ်ပှ့ၤပှၤအပူၤ, ဒ်န့ၣ်အသိးတၢ်စံးပာ်အံၤန့ၣ် ဒုးအိၣ်ထီၣ်ဝဲဒၣ်တၢ်သးဒူဖဲလၢတၢ်ကွၢ်ဆၢၣ်မဲာ်, တၢ်ကီတၢ်ခဲ, ကလံၤမုၢ်လၢပတၢ်အိၣ်မူအပူၤ, ပတၢ်အိၣ်မူပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤမုၢ်အကလုာ်အကလုာ်လီၤ. တၢ်လၢအမၤဘၣ်ဒိဘၣ်ထံးပှၤ, တၢ်လၢအမၤကဲထီၣ်ဝဲဒၣ်တၢ်ကီတၢ်ခဲ, တနံၤညါအံၤ 2025 ဝဲန့ၣ် ယပာ်သူၣ်ပာ်သးတမံၤကွၢ်, ယပာ်သူၣ်ပာ်သးတမံၤန့ၣ် ပအိၣ်ဝဲဒၣ်ဒီး ပပၢ်တၢ်အိၣ်ဖှိၣ်သရၣ်, ပပၢ်တၢ်အိၣ်ဖှိၣ်သရၣ်သ့ၣ်တဖၣ် အိၣ်ဝဲဒၣ်ဒီးကလံၤမုၢ်တဂၤဘၣ်တဂၤစုာ်စုာ် လၢဘၣ်ကွၢ်ဆၢၣ်မဲာ်ဝဲဒၣ်, ဒ်သိးဒီးပဘိသရၣ်ဒိၣ် Ever ဖီဝ့စိၣ်လၢခဲ ဘၣ်ကွဲးဘၣ်ကၤအသး အိၣ်ဒၣ်လၢတၢ်ဆါဟံၣ်အဖၢလီၤ. ပပၢ်သရၣ်ဒိၣ် Doctor လ့ကၢၢ်ယၤ စ့ၢ်ကီးစ့ၢ်ကီးန့ၣ် ပူၤကွံာ်န့ၣ် ဘၣ်လဲၤပျးဝဲဒၣ် အနှလုံး, ဒီးအဝဲန့ၣ်အနှလုံး ဒီးအရင့်ကျက်အီၤအိၣ် ဒီးပှၤတနီၤနီၤဆိကမိၣ်ဝဲ အနှလုံးအဂီၢ်ဒုးဒီးကဘၣ်မၤ exercise မ့ၢ်နီၤ, ဖဲလၢအကပၢၤမံထီၣ်ဒီး အကပၢၤမံဘၢခုၣ်အီၤန့ၣ် ကကဲထီၣ်တၢ်သးဃံးလၢအဝဲဒၣ်အဂီၢ် ဒ်သိးန့ၣ် ပှၤဘၣ်ယိၣ်မ့ၢ်နီၤ, ဒ်သိးန့ၣ် စၢ်မ့ၢ်ဒီးမဟါကပူၤကွံာ်န့ၣ် ဘၣ်လဲၤထီၣ်ပျးဝဲဒၣ်, ဒ်န့ၣ်အသိးသရၣ်ဒိၣ်ဝါထူစ့ၢ်ကီး အိၣ်ဝဲဒၣ်ဒီး အဝဲသးဝဲအတၢ်ဆါ, ယဲဆါဝဲန့ၣ်လၢ ယဆိကမိၣ်သး ယဆါတသ့အိၣ်ဘၣ်, ယဆါတသ့အိၣ်ဘၣ်ဆၣ်ဒီး ယဆါ ယပျိာ်ဆါ, ယပျိာ်ဆါဒီးပူၤကွံာ်န့ၣ် တုၤဒၣ်လဲာ်ယခိၣ်ဆါ, ယလဲၤပျးယသး ကသံၣ်သရၣ်သုကွၢ်ယၤ, န stress အိၣ်ဧါ, ယကနၣ်စါယ stress, တၢ်မနုၤမးဒုးဒီးတအိၣ်ဘၣ်ယၤလီၤလီၤဆီဆီ, ဘၣ်ဆၣ်တၢ်တမံၤလၢအဘၣ်တမုာ်ယၤန့ၣ်မ့ၢ်ဒၣ် ယပျိာ်ဆါ, ကိးဘျီဒဲးန့ၣ် ဟါခီဟါခီန့ၣ် ယလိာ်ကွဲ ယလိာ်ကွဲ ယခဲဆ့ ယဥစ္စာ မ့ၢ်နီၤ ယစံၣ်ပျံၤဒီး ယမၤ ဥစ္စာ ယမၤ exercise တဘျီန့ၣ် ယကပၢၤကနိထီၣ်တဘျီန့ၣ် ယအိၣ်ဘၣ်ဖှံဖှံညီညီ, ဘၣ်ဆၣ်စးထီၣ်လၢယပျိာ်ဆါတဘျီန့ၣ် ယတလိာ်ကွဲဘၣ်, ယတလိာ်ကွဲဘၣ်ဒီး တၢ်အ့န့ဧါ, ယအ့န့လၢယပျိာ်ဆါဝဲအံၤ ယအ့န့, ဘၣ်ဆၣ်ကစၢ်ယွၤအဘျုးအဖှိၣ်လီၤ. တဆီဘၣ်တဆီဒုဒီးန့ၣ် မဟါကတနွံလဲၤထံၣ်လီၤက့ၤသးဒီးသရၣ်ဒီးတဲဒၣ်လၢ ဥစ္စာ မ့ၢ်နီၤ က့ၤဂဲၤနံတစဲးတစဲးဖိမ့ၢ်နီၤ, အဃိသတးဒီးအဝဲဒုဒီးန့ၣ် တၢ်ဆိၣ်ဂ့ၤလီၤ. ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, တၢ်ဝဲန့ၣ်မ့ၢ်ဝဲဒၣ် တၢ်လၢပအိၣ်လၢဟီၣ်ခိၣ်တဘ့ၣ်အံၤ ကလံၤမုၢ်တနီၤလၢအဟဲဘၣ်ပှၤ, ဒ်န့ၣ်အသိးပဝဲလၢပဆ့ၣ်နီၤလၢတၢ်လီၢ်ဖဲအံၤစ့ၢ်ကီး တၢ်ကွၢ်ဆၢၣ်မဲာ်ကအိၣ်လီၤ. ဟံၣ်ဖိဃီဖိတၢ်ကွၢ်ဆၢၣ်မဲာ်, တၢ်အိၣ်ဆူၣ်အိၣ်ချ့အတၢ်ကွၢ်ဆၢၣ်မဲာ်, ကလံၤမုၢ်လၢအဟဲဘၣ်ပှၤ, ဘၣ်ဆၣ်ဒီး ကစၢ်ယွၤအိၣ်ဝဲဒၣ်ဒီးအတၢ်စံးပာ်, ကစၢ်ယွၤအိၣ်ဝဲဒၣ်ဒီးအတၢ်အၢၣ်လီၤအီလီၤ လၢပဝဲလၢပမ့ၢ်အဖိအလံၤသ့ၣ်တဖၣ် လၢအဝဲဒၣ် ယၡါယၤ 41:10 န့ၣ်လီၤ. တၢ်စံးပာ်တၢတမံၤန့ၣ်မ့ၢ်ဝဲဒၣ် ယအိၣ်ဒီးနၤ, ကစၢ်ယွၤအိၣ်ဒီးပှၤ. တၢ်စံးပာ်အကတၢၢ်တထံၣ်န့ၣ်မ့ၢ်ဝဲဒၣ် ကစၢ်ယွၤအိၣ်ဒီးပှၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ယွၤအတၢ်စံးပာ်အံၤန့ၣ် ပထံၣ်ဘၣ်အီၤ စ့ၢ်ကီးလၢလံာ်စီဆှံအါတီၤပာ်ဖျါထီၣ်ဝဲဒၣ် လၢမးသဲအဆၢဒိၣ် 28, 20 န့ၣ်တဲဝဲဒၣ်, ယ့ၣ်ၡူးစံးဝဲဒၣ်, ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ယိၤဟၣ်အဆၢဒိၣ် 14 အဆၢဖိ 18 အပူၤစ့ၢ်ကီးတဲဝဲဒၣ်, ယတပာ်တ့ၢ်ဖိးဃဲဘၣ်သုဘၣ်, ယကဟဲက့ၤဆူသုအိၣ်. ဒီးစီၤပီလူးစ့ၢ်ကီးန့ၣ် စံးဝဲဒၣ်ဖဲလံာ်ရိမ့ၤအဆၢဒိၣ် 8:31 န့ၣ်, ယွၤမ့ၢ်အိၣ်လၢယဂီၢ်ဒီး မ့ၢ်မတၤကထီဒါယၤတဂၤလဲၣ်. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ယွၤအတၢ်စံးပာ်လၢအတၢ်အိၣ်ဒီးပှၤန့ၣ်, တၢ်စံးဝဲဒၣ် ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. အဃိသတးဒီး ကစၢ်ယွၤအတၢ်စံးပာ် လၢပဂီၢ် လံာ်စီဆှံသ့ၣ်တဖၣ်အံၤန့ၣ် ဒုးသ့ၣ်ညါပှၤ ဒုးထံၣ်ပှၤ ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ခူသူၣ်လၢပတနၢ်ပၢၢ်အပူၤ, ဘၣ်ဆၣ်ဒီးကစၢ်ယွၤလီၣ်ဖျါထီၣ်ဝဲဒၣ်အတၢ်ခူသူၣ်အံၤ ခီဖျိလၢလံာ်စီဆှံအတၢ်မ့ၢ်တၢ်တီအပူၤ, ဒ်န့ၣ်အသိးယွၤအတၢ်စံးပာ်လၢအတၢ်အိၣ်ဒီးပှၤအံၤန့ၣ်စ့ၢ်ကီးန့ၣ် လီၣ်ဖျါထီၣ်ဝဲဒၣ်လၢ ယွၤအကလုၢ်ကထါအတၢ်မ့ၢ်တၢ်တီအပူၤလီၤ. အဃိသတးဒီးပတအိၣ်ထဲတဂၤဘၣ်. ပတကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲထဲတဂၤဘၣ်. ပတကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါထဲတဂၤဘၣ်. ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤလဲၤတၢ်ဒီးပှၤ, ယအိၣ်ဒီးနၤ. ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်မ့ၢ်တၢ်လၢအတၢ်အိၣ်ဒီးပှၤ. ကစၢ်ယွၤအမံၤ ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် omnipresent, အိၣ်ဝဲဒၣ်လၢတၢ်လီၢ်ကိးပူၤဒဲးအပူၤအံၤန့ၣ် ကစၢ်ယွၤအိၣ်ဒီးပှၤ လၢတၢ်ဆၢကတီၢ်ကိးကတီၢ်ဒဲးလီၤ. ပအိၣ်လၢဟံၣ်, ပအိၣ်လၢတၢ်ဖံးတၢ်မၤ, ပအိၣ်လၢကၠိကီၢ်, ပလဲၤက့ၤဖံးမၤ, တုၤဒၣ်လဲာ်ဖဲလၢပဘၣ်လဲၤထံၣ်လိာ်ပသးဒီးကသံၣ်သရၣ် ကစၢ်ယွၤအိၣ်ဒီးပှၤ, လၢတၢ်တဆိကမိၣ်အပူၤ ပဘၣ်ထီၣ်တၢ်ဆါဟံၣ်ဒၣ်လဲာ်န့ၣ် ကစၢ်ယွၤအိၣ်ဒီးပှၤ, လၢပတၢ်အိၣ်မူအိၣ်ဂဲၤဒ်ပမ့ၢ် ယွၤအတၢ်ပာ်လုၢ်ပာ်ပှ့ၤပှၤ, ယွၤအဖိတဖၣ်အသိးလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး ယွၤအတၢ်စံးပာ် ယအိၣ်ဒီးနၤအံၤန့ၣ် လၢတၢ်လီၢ်ကိးပူၤဒဲးလီၤ. ပှၤဟးဂီၤဖိဒၣ်လဲာ်န့ၣ် မၤဟး, မၤခူသူၣ်တၢ်တသ့ဘၣ်, မၤခူသူၣ်ခူလံာ်တၢ်တသ့ဘၣ်. ကစၢ်ယွၤထံၣ် ကစၢ်ယွၤသ့ၣ်ညါ, ယွၤလၢအိၣ်လၢတၢ်လီၢ်ကိးပူၤဒဲးတဂၤအံၤန့ၣ် ထံၣ်သ့ၣ်ညါဝဲဒၣ်တၢ်ခဲလၢာ် ဒ်အမ့ၢ်အတၢ်မ့ၢ်တၢ်အသိးန့ၣ်လီၤ. ထါစံးထီၣ်ပတြၢၤ 33 အဆၢဖိ 13 တုၤလၢ 14 န့ၣ် တဲဝဲဒၣ်, လၢမူခိၣ်န့ၣ် ယွၤကွၢ်လီၤဝဲ, ထံၣ်ဘၣ်ကယဲၢ်ပှၤကညီဖိလၢအိၣ်ဝဲဆိးဝဲအလီၢ်န့ၣ်, ကွၢ်ထံပှၤအိၣ်လၢဟီၣ်ခိၣ်ချၢခဲလၢာ်လီၤ. ဖဲပစံးကတိၤဝဲဒၣ် ယွၤအတၢ်စံးပာ်လၢအမ့ၢ်ဝဲဒၣ် ယွၤအိၣ်ဒီးပှၤအံၤန့ၣ် ပကဘၣ်သ့ၣ်ညါ, တမ့ၢ်ထဲလၢ sense ဘၣ်, တမ့ၢ်ထဲလၢထံၣ်ကွၢ်လီၤပှၤလၢအိၣ်လၢတၢ်လီၢ်အယံၤဘၣ်. မ့ၢ်တခီန့ၣ် အိၣ်ဒီးပှၤအဘူးကတၢၢ်, အိၣ်ဒီးပှၤလၢပနီၢ်ကစၢ်ဒၣ်ဝဲအိၣ်လၢပအိၣ်တခီလၢပပူၤ လၢကစၢ်ယွၤအတၢ်အံးထွဲကွၢ်ထွဲပှၤလီၤ. အဃိသတးဒီး တၢ်ကွဲးဖိတခါတဲဝဲဒၣ် ဖဲလၢအဝဲဒၣ်ဟးဝဲဒၣ်လၢ ပီၣ်လဲၣ်ကၢၢ်နံၤန့ၣ် ထံၣ်ဝဲဒၣ်ပှၤအခီၣ်လီၢ်ခံခီ, ခံဂၤဘၣ်နီၤ, ခံဂၤဒီး သ့ၣ်ညါဝဲဒၣ်လၢကစၢ်ယွၤအိၣ်ဒီးအီၤ. ဘၣ်ဆၣ်ဒီးဖဲလၢအထံၣ်ဝဲဒၣ်ခီၣ်လီၢ်ထဲပှၤတဂၤအခီၣ်လီၢ်န့ၣ် သံကွၢ်ဝဲဒၣ်ကစၢ်ယွၤ နလဲၤသဒၣ်ယၤလံဧါ, နအိၣ်ဖဲလဲၣ်. ဘၣ်ဆၣ်ဒီးကစၢ်ယွၤတဲဝဲဒၣ် ခီၣ်လီၢ်လၢနခီၣ်လီၢ်န့ၣ် တမ့ၢ်, ခီၣ်လီၢ်လၢနထံၣ်အီၤအံၤန့ၣ် တမ့ၢ်နခီၣ်လီၢ်ဘၣ်. မ့ၢ်တခီန့ၣ်မ့ၢ်ဝဲဒၣ် ကစၢ်ယွၤအခီၣ်လီၢ်, ကစၢ်ယွၤစိာ်ထီၣ်ပှၤ လၢပတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ယွၤအတၢ်အိၣ်ဒီးပှၤအံၤန့ၣ် လၢဝဲပှဲၤဝဲဒၣ် လၢပတၢ်အိၣ်မူအပူၤဒ်ပမ့ၢ်အဖိအလံၤသ့ၣ်တဖၣ်န့ၣ်လီၤ. တၢ်စံးပာ်ခံမံၤတမံၤန့ၣ် ယမ့ၢ်နကစၢ်. တၢ်စံးပာ်ခံမံၤတမံၤလၢ ဝံယၡါယၤ 41:10 န့ၣ် ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်. ယွၤပာ်ဖျါစ့ၢ်ကီးအသး ခီဖျိလၢကျဲအါဘိလၢဝံယၡါယၤ 41 အဆၢဖိ 8 တုၤလၢ 9 န့ၣ် တဲဝဲဒၣ်, ဒီးနဲဒၣ်ယခ့ယပှၤအံၣ်စရ့လး, ယၤကိာ်လၢယဃုထၢအီၤ, ယတံၤသကိးစီၤအၤဘြၤဟၣ်အချံအသၣ်, နဲဒၣ်လၢယဟံးဃာ်လၢဟီၣ်ခိၣ်အကတၢၢ်, ဒီးကိးန့ၢ်နၤလၢအကပၤတဖၣ်, ဒီးစံးဘၣ်နၤ, နဲဒၣ်နမ့ၢ်ယခ့ယပှၤလီၤ. ယဃုထၢလံနၤလံ, ဒီးယတညိကွံာ်နၤဘၣ်. ပထံၣ်ဘၣ်ကစၢ်ယွၤ ကိးအပှၤဂီၢ်မုၢ် လၢယခ့ယပှၤ, ယဃုထၢလံနၤလံ, ယွၤအပှၤဃုထၢ, နဲဒၣ်လၢယဟံးထီၣ် ယဟံးဃာ်လၢဟီၣ်ခိၣ်အကတၢၢ် ယတညိကွံာ်နၤဘၣ်. တၢ်အၢၣ်လီၤအီလီၤအတၢ်စံးပာ်အံၤ လၢအဆိလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒ်အမ့ၢ်ယွၤအပှၤဃုထၢအသိး, ဘၣ်ဆၣ်ဒီးခဲအံၤန့ၣ်မ့ၢ်ဝဲဒၣ် လၢပဝဲပှၤစူၢ်က့ၤနာ်က့ၤခရံာ်တဖၣ်အဂီၢ်, အဂ့ၢ်ဒ်လဲၣ်. လံာ်အ့းဖ့းစူးအဆၢဒိၣ် 2 အဆၢဖိ 13 စံးဝဲဒၣ်, မ့မ့ၢ်ခဲကနံၣ်အံၤလၢယ့ၣ်ၡူးခရံာ်အပူၤန့ၣ်, သုလၢအိၣ်ယံၤတ့ၢ်ဝဲအံၤ အိၣ်ဘူးထီၣ်က့ၤလၢခရံာ်အသွံၣ်အဃိလီၤ. ခီဖျိလၢကစၢ်သးဘိယ့ၣ်ၡူးခရံာ်အသွံၣ်, ပကဲထီၣ်ဘၣ်ဝဲဒၣ် ယွၤအဒူၣ်ဖိထၢဖိ, ယွၤအပှၤဃုထၢ, ဒီးယွၤအခ့အပှၤလၢယွၤပာ်လုၢ်ပာ်ပှ့ၤပှၤလၢပတၢ်အိၣ်မူပူၤဒီး ယွၤမ့ၢ်ဝဲဒၣ် ပကစၢ်လၢပတၢ်အိၣ်မူအပူၤအံၤန့ၣ်လီၤ. ပှၤအံၣ်စရ့လးဖိတဖၣ်အယွၤမ့ၢ်ပယွၤလီၤ. ကြၢးလၢပကွၢ်ထီၣ်, ကွၢ်လိၤလိၤဆူအအိၣ်ဒ်ဖိတဂၤလၢအကွၢ်ထီၣ်ဝဲဒၣ်ဆူအပၢ်အအိၣ်, ဒီးဒိးန့ၢ်ဘၣ်ဝဲဒၣ်တၢ်တမံၤမံၤလၢအပၢ်အအိၣ်အဂီၢ်အသိးန့ၣ် အဝဲဒၣ်န့ၣ်ကွၢ်ထီၣ်ဝဲဒၣ်အသိးန့ၣ် အလီၢ်ဝဲဒၣ်လၢပကဘၣ်ကွၢ်ထီၣ်လီၤ. ယွၤအတၢ်စံးပာ်လၢအဟ့ၣ်ပဝဲလၢပမ့ၢ်အဖိသ့ၣ်တဖၣ် အလီၢ်တအိၣ်လၢပကလဲၤတၢ်လၢတၢ်သူၣ်ကိၢ်သးဂီၤအပူၤဘၣ်. တဘၣ်ပျံၤဘၣ်ဖုးစ့ၢ်ကီးဘၣ်. ဘၣ်မနုၤအဃိလဲၣ်. အဝဲမ့ၢ်ပကစၢ်လီၤ. ကစၢ်အဂၤတအိၣ်ဘၣ်. အဝဲမ့ၢ်ပယွၤလီၤ. ယွၤအဂၤတအိၣ်ဒီးအတၢ်စံးပာ်ဒ်အံၤဘၣ်. လၢတၢ်အံၤအဃိအလီၢ်တအိၣ်လၢပကလဲၤတၢ်ကွၢ်ဃီၤတၢ်မၤအသးသ့ၣ်တဖၣ်ဒီးကဲထီၣ်ဝဲဒၣ်တၢ်သူၣ်ကိၢ်သးဂီၤလၢပဂီၢ်ဘၣ်. မ့ၢ်တခီန့ၣ် ပကဘၣ်ကွၢ်ထီၣ်ဝဲဒၣ်ဆူကစၢ်ယွၤအအိၣ်လိၤလိၤ. ပကဘၣ်ကွၢ်ထီၣ်ဝဲဒၣ်ဆူကစၢ်ယွၤအအိၣ်လိၤလိၤ. တၢ်ခဲလၢာ်အိၣ်အသး, တၢ်မၤအသး, တၢ်ဖံးတၢ်မၤသ့ၣ်တဖၣ်ကအိၣ်ဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်ကွၢ်ထီၣ်တၢ်ဆူ အဝဲဒၣ်အအိၣ်လိၤလိၤ, ဒ်သိးဒီးဖိတဂၤကွၢ်ထီၣ်တၢ်ဆူအပၢ်အအိၣ်လိၤလိၤအသိး, ဒ်အမ့ၢ်ပကစၢ်လၢအအဲၣ်ပှၤကွံပှၤတဂၤအဂီၢ်အပူၤအဃိန့ၣ်လီၤ. တၢ်စံးပာ်သၢမံၤတမံၤန့ၣ် တဲဝဲဒၣ်, ယဒုးဆူၣ်ထီၣ်လံနဂံၢ်နဘါလံ. ယဒုးဆူၣ်ထီၣ်လံနဂံၢ်နဘါလံ. တၢ်ကတိၤလၢအမ့ၢ်ဝဲဒၣ် ဒုးဆူၣ်ထီၣ်နဂံၢ်နဘါအံၤန့ၣ် မ့ၢ်စ့ၢ်ကီးတၢ်အိၣ်ဒီး တၢ်သူၣ်ဒူသးဒူလၢတၢ်ဂ့ၤအဂီၢ်, တၢ်အိၣ်ဒီးတၢ်သူၣ်ဂၢၢ်သးကျၢၤ, တၢ်ပှဲၤဂံၢ်ပှဲၤဘါ, တၢ်န့ၢ်ဂံၢ်န့ၢ်ဘါအပူၤ, ဖဲကစၢ်ယွၤဒုးဆူၣ်ထီၣ်ပဂံၢ်ပဘါ, အဝဲမၤစၢၤပှၤ, ဒ်သိးဒီးပကအိၣ်ဒီးတၢ်သးဒူ, ပစံးသ့လၢအဝဲဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးဒီးပကကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတမံၤလၢ်လၢ်လၢအဟဲဘၣ်ပှၤ, လၢအဟဲသဂၢၢ်ပှၤ, ဟ့ၣ်ဆူၣ်ထီၣ်ပဂံၢ်ပဘါ, ဖဲတၢ်ဆၢကတီၢ်လၢတၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်အီၤ တမံၤလၢ်လၢ်အပူၤန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, တၢ်အဂံၢ်အဘါလၢပကကွၢ်ဆၢၣ်မဲာ်တၢ်သ့ၣ်တဖၣ်, တၢ်အဂံၢ်အဘါလၢပကအိၣ်ဒီးတၢ်သူၣ်ဒူသးဒူ, တၢ်အဂံၢ်အဘါလၢပကလဲၤခီဖျိတၢ်ကီတၢ်ခဲ, တၢ်ခံးတၢ်နၤသ့ၣ်တဖၣ်, ကစၢ်သးဘိယ့ၣ်ၡူးခရံာ်မ့ၢ်တၢ်အဒိအဂ့ၤကတၢၢ်လီၤ. ဘၣ်တၢ်ကတိၤတရီတပါအီၤ, ဘၣ်တၢ်စံးအၢစံးသီအီၤ, ဘၣ်တၢ်မၤတံာ်တာ်အီၤလၢကျဲအါမံၤလီၤ. လၢခံဘၣ်တၢ်ဖီၣ်န့ၢ်အီၤ, ဘၣ်တၢ်တီၢ်အီၤ, ဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤ, အစုအခီၣ်ဘၣ်တၢ်တီၢ်လၢထး, အကပၤဘၣ်တၢ်ဆဲးအီၤလၢဘီ, ဘၣ်ဆၣ်ဒီးလဲၤခီဖျိဝဲဒ်ပှၤကူပှၤကညီတဂၤအသိး, တၢ်ဂံၢ်တၢ်ဘါလၢဘၣ်တၢ်ဟ့ၣ်အီၤအပၢ်, ခီဖျိသးစီဆှံအစိကမီၤအံၤန့ၣ်လီၤ. လဲၤခီဖျိဝဲဒၣ်လၢ ယွၤအတၢ်ဟ့ၣ်ဂံၢ်ဟ့ၣ်ဘါအီၤအပူၤန့ၣ်လီၤ. ဒ်ပမ့ၢ်ပှၤလၢအစူၢ်က့ၤနာ်က့ၤခရံာ် ဒီးပိာ်ခရံာ်အခံအသိးန့ၣ်, ပဘၣ်တၢ်ဒုးဆူၣ်ထီၣ်ဝဲဒၣ်ပဂံၢ်ပဘါခီဖျိလၢသးမုၣ်စီဆှံ အတၢ်အိၣ်ဒီးပှၤ, အတၢ်ပၢဃာ်ပှၤအပူၤန့ၣ်လီၤ. သရၣ်ဖးဒိၣ်စီၤပီလူးပာ်ဖျါထီၣ်ဝဲဒၣ် ဖဲလံာ်အ့းဖ့းစူးအဆၢဒိၣ် 3 အဆၢဖိ 16 တုၤလၢ 18 န့ၣ်, ဒ်သိးအကဟ့ၣ်လီၤသု ဒ်အလၤထူးကပီၤတီၤအသိး, လၢသုနီၢ်လၢညါကန့ၢ်ဘၣ်အဂံၢ်ဆူၣ်အဘါဆူၣ်လၢသးအဃိ, ဒ်သိးခရံာ်ကအိၣ်ဝဲဆိးဝဲလၢသုသးအပူၤလၢတၢ်နာ်အဃိ, ဒ်သိးသုဂံၢ်စဲလီၤ ဒီးသုခီၣ်ထံးပာ်ကျၢၤအသးလၢတၢ်အဲၣ်တၢ်ကွံအပူၤသတးဒီး, သုနၢ်ကပၢၢ်ထီၣ်သကိးဒီးပှၤစီဆှံခဲလၢာ်, ဒီးသုကသ့ၣ်ညါထီၣ်တၢ်လၢအမ့ၢ်ခရံာ်အတၢ်အဲၣ်တၢ်ကွံအဒီၣ်တုာ်, ဒီးအထီ, ဒီးအလီၤစၢၤ, ဒီးအထီၣ်ထီ. ကစၢ်ယွၤအတၢ်အိၣ်ဒီးပှၤအံၤန့ၣ် မ့ၢ်စ့ၢ်ကီးအတၢ်ဟ့ၣ်ဂံၢ်ဟ့ၣ်ဘါပှၤ, အတၢ်ဟ့ၣ်ဆူၣ်ထီၣ်ပှၤ, ဒ်သိးဒီးပကဆၢထၢၣ်လၢတၢ်ကွၢ်ဆၢၣ်မဲာ် တၢ်မၤအသးတမံၤလၢ်လၢ် လၢအဝဲဒၣ်အတၢ်ဟ့ၣ်ဂံၢ်ဟ့ၣ်ဘါပှၤ ခီဖျိသးမုၣ်စီဆှံအတၢ်အိၣ်ဒီးပှၤအံၤန့ၣ်လီၤ. တၢ်စံးပာ်လွံၢ်မံၤတမံၤ, ယကမၤစၢၤနၤ, ယကမၤစၢၤနၤ. ယွၤတမ့ၢ်ကစၢ်လၢအပျဲပလဲတၢ် ကွၢ်ဆၢၣ်မဲာ်ဒၣ်ထဲတဂၤဘၣ်. အဝဲအိၣ်ဝဲဒၣ်ဒီးအတၢ်စံးပာ်လၢအရ့ဒိၣ်ကတၢၢ်လၢအမ့ၢ်ဝဲဒၣ်, ယကမၤစၢၤနၤ, ယမၤစၢၤလံနၤလံ. အဃိသတးဒီးပဝဲပအုၣ်ပသးသ့ကိးဂၤဒဲးလီၤ. ကစၢ်ယွၤအတၢ်မၤစၢၤလၢပဒိးန့ၢ်ဘၣ်ဝဲဒၣ်လၢပတၢ်အိၣ်မူအပူၤ, စးထီၣ်လၢပအိၣ်ပျဲၢ်လီၤတဆီဘၣ်တဆီန့ၣ် ကစၢ်ယွၤအိၣ်ဝဲဒၣ်ဒီးအတၢ်မၤစၢၤပှၤ တကတီၢ်ဘၣ်လၢတကတီၢ် လၢပတၢ်အိၣ်မူပူၤအသိးန့ၣ်, ခါဆူညါလၢပတၢ်လဲၤပူၤစ့ၢ်ကီးန့ၣ် ကစၢ်ယွၤအိၣ်ဝဲဒၣ်ဒီးအတၢ်စံးပာ်လၢယကမၤစၢၤနၤ. ကစၢ်ယွၤတမ့ၢ်ထဲဟ့ၣ်ဂံၢ်ဟ့ၣ်ဘါ တၢ်လၢအလိၣ်ဒီးပှၤ, ဒီးကွၢ်လီၤပှၤ, ဒီးပျဲပလဲတၢ်ဘၣ်. မ့ၢ်တခီန့ၣ် အဝဲအိၣ်ဒီးပှၤ, ဒီသဒါပှၤ, ဒီးမၤစၢၤပှၤ လၢယွၤအစိကမီၤအသိး, အတၢ်စိတၢ်ကမီၤလၢထးအံၤန့ၣ် ကဲထီၣ်ဝဲဒၣ် တၢ်မၤစၢၤ လၢပတၢ်အိၣ်မူပတၢ်လဲၤတၢ်က့ၤအပူၤန့ၣ်လီၤ. တၢ်မၤစၢၤလၢယွၤအအိၣ်ပလိၣ်ဘၣ်တၢ်နာ်, ယွၤမၤစၢၤပှၤလၢတၢ်လၢပလိၣ်ဘၣ်. ဖဲပလိၣ်ဘၣ်အတၢ်မၤစၢၤ အဝဲအိၣ်ဒီးပှၤ လၢပကလဲၤခီဖျိကွၢ်ဆၢၣ်မဲာ်အဂီၢ် ပလိၣ်ဘၣ်ယွၤအဂံၢ်အဘါ, ယွၤအတၢ်မၤစၢၤပှၤ. ဒ်န့ၣ်အသိးလၢတကပၤန့ၣ် ပလိၣ်ဘၣ်စ့ၢ်ကီးဝဲဒၣ် တၢ်နာ်ယွၤလၢလၢပှဲၤပှဲၤစ့ၢ်ကီး လၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်စီၤမိၤၡ့ ဖဲလၢအလဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကီၢ်အဲၤကူပတူးအံၤန့ၣ်, အဝဲဒၣ်န့ၣ် ကဒ်သိးဒီးကခီဝဲဒၣ်ပီၣ်လဲၣ်အဂီၢ်န့ၣ် အမဲာ်ညါပီၣ်လဲၣ်လီၤ. အလီၢ်ခံသုးမုၢ်သ့ၣ်တဖၣ်ဟဲလူလီၤအီၤအံၤ, အိၣ်ဝဲဒၣ်လၢတၢ်ကီတၢ်ခဲအဆၢကတီၢ်, ဖဲဆၢကတီၢ်အံၤန့ၣ် အဝဲသ့ၣ်မၤတၢ်မနုၤလဲၣ်. စီၤမိၤၡ့မၤတၢ်မနုၤလဲၣ်. စီၤမိၤၡ့မၤမနုၤ, မၤမနုၤဖဲဆၢကတီၢ်ဖဲန့ၣ်လဲၣ်. ကစၢ်ယွၤတဟ့ၣ်အီၤတၢ်နဲၣ်ကျဲ ဒ်သိးဒီး စီၤမိၤၡ့ကပိာ်ထွဲဝဲလၢတၢ်ဆှၢပှၤဂီၢ်မုၢ်အဂီၢ်ဘၣ်. အဝဲလဲၤတၢ်ဒၣ်လၢတၢ်နာ်လီၤ. စီၤမိၤၡ့ခီဂာ်ပီၣ်လဲၣ်ဂီၤလၢတၢ်နာ်လီၤ. လၢတၢ်နာ်အပူၤန့ၣ် ကစၢ်ယွၤမၢအီၤ, ကစၢ်ယွၤမၤစၢၤအီၤ, ဒ်န့ၣ်အသိး ယွၤနၢ်ဟူစီၤမိၤၡ့အတၢ်ကိးထီၣ်အီၤ, ဒီးနဲဒၣ်အံၤ ယူာ်ထီၣ်နနီၣ်ထိၣ်ဘိ, ဒီးယူာ်ဃီၤနစုလၢပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. ကစၢ်ယွၤမၢအယူာ်ထီၣ်ဝဲဒၣ်အနီၣ်ထိၣ်ဘိ. နမ့ၢ်ဘၣ်တဲနီၣ်ထိၣ်ဘိန့ၣ် အိၣ်ဒၣ်သ့ၣ်ကူလၢ်ဝးကူလၢ်လီၤ. ကစၢ်ယွၤမၢအီၤအသိးန့ၣ် အဝဲဒၣ်မၤဝဲဒၣ်လၢတၢ်နာ်ဒီးန့ၣ် ပှၤအံၣ်စရ့လးဖိသ့ၣ်တဖၣ်ခီဘၣ်ဝဲဒၣ်ပီၣ်လဲၣ်ဝဲအံၤ, ပူၤဖျဲးကွံာ်ဝဲဒၣ်လၢတၢ်မၤအၢမၤသီအပူၤ. ဒ်န့ၣ်အသိးပဝဲစ့ၢ်ကီးအလီၢ်အိၣ်ဝဲဒၣ်လၢပကလဲၤတၢ်လၢတၢ်နာ် ဖဲလၢပဘၣ်သဂၢၢ်ဒီးတၢ်ဆၢကတီၢ် လၢတၢ်တဘၣ်လီၢ်ဘၣ်စး, တၢ်ကတံာ်ဘၣ်ပှၤ, ကစၢ်ယွၤမ့ၢ်ကစၢ်ထဲတဂၤလၢပကကွၢ်ထီၣ်အီၤ, လၢပကဘၣ်ကွၢ်ထီၣ်အီၤ, ဒ်အမ့ၢ်ကစၢ်လၢကမၤစၢၤပှၤတဂၤအသိးန့ၣ်လီၤ. ကစၢ်ယွၤမၤစၢၤပှၤ, ကစၢ်ယွၤထီဘိအိၣ်ကတဲာ်ကတီၤအသးလၢကမၤစၢၤပှၤအဂီၢ်လီၤ. Always available လၢကအိၣ်ကတဲာ်ကတီၤသးလၢပကမၤစၢၤပှၤ, ဒ်ပမ့ၢ်အပှၤဃုထၢ အတၢ်ဘၣ်တ့သ့ၣ်တဖၣ်အသိး, ကစၢ်ယွၤအိၣ်ကတဲာ်ကတီၤသးထီဘိလၢကမၤစၢၤပှၤ, ဒ်အတၢ်စံးပာ်လၢအမ့ၢ်ဝဲဒၣ် ယမၤစၢၤနၤ, ယမၤစၢၤလံနၤလံ, လၢပတၢ်အိၣ်မူအပူၤသ့ၣ်န့ၣ်လီၤ. တၢ်ဂ့ၢ်ယဲၢ်မံၤတမံၤဒီးအကတၢၢ်တမံၤလီၤ. ယဒုးအိၣ်ကျၢၤလံနၤလၢယစုထွဲအတီအလိၤ, ယဒုးအိၣ်ကျၢၤလံနၤလၢယစုထွဲအတီအလိၤ. တၢ်စံးပာ်လၢခံကတၢၢ်လၢယၡါယၤ 41:10 န့ၣ်, မ့ၢ်ပှၤနာ်နီၢ်ကီၢ်နီၢ်သံၣ်လၢအမ့ၢ်ဝဲဒၣ် ယွၤကပၢၤဃာ်ပှၤကျၢၤကျၢၤလၢပတၢ်အိၣ်မူအပူၤ, မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. တၢ်စံးပာ်အံၤမ့ၢ်တၢ်လၢအဘၣ်ထွဲဒီးပဝဲတဂၤဘၣ်တဂၤ စုာ်စုာ်လၢပတၢ်အိၣ်မူအပူၤ, ဘၣ်ဆၣ်ဒီးပှၤအိၣ်ဝဲဒၣ်အါမးလၢ အတနာ်ယွၤ, ယွၤတအိၣ်ဘၣ်, ယွၤမ့ၢ်အိၣ်ဒၣ်လဲာ်န့ၣ် ပသ့ၣ်ညါအီၤတသ့ဘၣ်, ကွၢ်ပှၤတတုၤထီၣ်ထီၣ်ဘးဘၣ်, လံာ်အိၣ်ဝဲဒၣ် လၢကွဲးဝဲဒၣ်လၢ ကစၢ်ယွၤန့ၣ်တ့လီၤပှၤ, ကွၢ်လီၤပှၤတတုၤထီၣ်ထီၣ်ဘးဘၣ်, ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သ့ၣ်တဖၣ်အံၤန့ၣ် ပလဲၤခီဖျိဘၣ်, ကစၢ်ယွၤကွၢ်ပှၤတတုၤလီၤဘၣ်, ပှၤအိၣ်ဝဲဒၣ်ဒ်သိးအံၤ လၢအတနာ်ယွၤသ့ၣ်တဖၣ်, ဘၣ်ဆၣ်ဒီးတၢ်မ့ၢ်တၢ်တီနီၢ်နီၢ်တခီန့ၣ် ယွၤအိၣ်ဝဲ, ယွၤအိၣ်ဝဲ ဒ်သိးဒီးပကသ့ၣ်ညါအဂီၢ်အံၤန့ၣ် လီၣ်ဖျါထီၣ်အသးလၢယွၤအကလုၢ်ကထါ အတၢ်ဘၣ်တ့, ပာ်ဖျါစ့ၢ်ကီးအသးလၢအတၢ်မၤလၢဟီၣ်ခိၣ် ဒီးပတၢ်အိၣ်မူအပူၤလၢပလဲၤခီဖျိဘၣ်ဝဲဒၣ်န့ၣ်လီၤ. တပျဲပတုာ်ဆူတၢ်ဟးဂီၤညီညီဘၣ်. မ့မ့ၢ်တခီန့ၣ် အဝဲဟံးဃာ်ပှၤဂၢၢ်ဂၢၢ်ကျၢၤကျၢၤ ဒ်ပမ့ၢ်ဒ်သိးဒီးပှၤလၢအဘၣ်ထွဲဒီးအီၤ, ဖိလၢအဘၣ်ထွဲဒီးပၢ်အသိးအံၤန့ၣ် အဝဲဒၣ်န့ၣ်ဟံးဃာ်ပှၤဂၢၢ်ဂၢၢ်ကျၢၤကျၢၤလီၤ. ဟံးန့ၢ်တၢ်ဆၢကတီၢ်လၢတနံၤအံၤဒီးဆူညါလၢတၢ်ဘူၣ်ထီၣ်ဘါထီၣ်အီၤ ဒ်အမ့ၢ်ပၢ်တဂၤလၢအိၣ်ဝဲဒၣ်ဒီးတၢ်ကတဲာ်ကတီၤတၢ်လၢပဂီၢ်, မၤလၤကပီၤအီၤ ဒ်အမ့ၢ်ကစၢ်လၢအပှဲၤဒီးတၢ်ဘျုးတၢ်ဖှိၣ် လၢတၢ်ခဲလၢာ်အဖီခိၣ်, လၢပဝဲတဂၤဘၣ်တဂၤအဖီခိၣ်, ဒီးအိၣ်ဆိးလၢပပူၤ လၢပဝဲဒ်ပမ့ၢ်အဖိသ့ၣ်တဖၣ်အသိးအံၤန့ၣ် အလီၢ်ဝဲဒၣ်လၢ ပကသုးဘူးပသးဆူ ယွၤအအိၣ်လၢအဝဲဒၣ်အတၢ်ကတဲာ်ကတီၤန့ၢ်ပှၤ လၢအတၢ်အဲၣ်အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တၢ်ကတိၤလၢခံ, တၢ်ဂ့ၢ်လၢအလီၢ်, အလီၢ်တအိၣ်လၢပကဘၣ်ပျံၤဝဲဒၣ်အိၣ်ဝဲဒၣ်ယဲၢ်မံၤလီၤ. တလိၣ်လၢပပျံၤတၢ်ဘၣ်. တၢ်ဂ့ၢ်အိၣ်ဝဲဒၣ်ယဲၢ်မံၤ. တၢတမံၤန့ၣ် တဲဝဲဒၣ် ကစၢ်ယွၤအိၣ်ဒီးပှၤလီၤ. တမ့ၢ်ထဲလၢအတၢ်စံးပာ်ဘၣ်. အိၣ်လၢပအိၣ်တခီလီၤတံၢ်လီၤဆဲးလီၤ. လီၤတံၢ်လီၤဆဲးလီၤ. ကစၢ်ယွၤအိၣ်ဒီးပှၤလီၤ. ပကပျံၤမတၤတဂၤလဲၣ်, ကစၢ်ယွၤအိၣ်ဒီးပှၤလီၤ. တၢ်န့ၣ်မ့ၢ်ဝဲဒၣ်လီၤတံၢ်လီၤဆဲးလီၤ. ပသမၢအီၤတသ့ဘၣ်. တၢ်ဂ့ၢ်ခံမံၤတမံၤ အဝဲမ့ၢ်ပယွၤလီၤ. မ့ၢ်ယွၤလၢပကပျံၤအီၤဒီးဒိကနၣ်အကလုၢ်လီၤ. တလိၣ်လၢပပျံၤပှၤကညီဒီးတၢ်မၤအသးသ့ၣ်တဖၣ်ဘၣ်. ကစၢ်ယွၤမ့ၢ်ပယွၤ, လၢပကဘၣ်ပျံၤအီၤထဲတဂၤဧိၤ လၢပတၢ်အိၣ်မူအပူၤလီၤ. တလိၣ်ပပျံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်ဘၣ်. ကစၢ်ယွၤဒၣ်ဒိးန့ၢ်ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ကစၢ်ယွၤဒိးန့ၢ်ပဒုၣ်ပဒါ, ကစၢ်ယွၤဒိးန့ၢ်ပတၢ်ဆူးတၢ်ဆါ, ကစၢ်ယွၤဒိးန့ၢ်တၢ်လၢပဘၣ်လဲၤခီဖျိတၢ်အခၣ်သ့ၣ်တဖၣ် အလီၢ်တအိၣ်လၢပကဘၣ်ပျံၤဘၣ်. ပကဘၣ်ပျံၤတၢ်ထဲလၢယွၤတဂၤဧိၤလၢပတၢ်အိၣ်မူအပူၤ, အဝဲဒုးဆူၣ်ထီၣ်ပဂံၢ်ပဘါလီၤ. ဟ့ၣ်ပှၤတၢ်သးဒူဒီးမၤဆူၣ်ထီၣ်ပှၤလၢနီၢ်ခိဒီးနီၢ်သးလီၤ. နီၢ်ခိနီၢ်သးအတၢ်ဂံၢ်တၢ်ဘါ, ပဒိးန့ၢ်ဘၣ်သ့ဝဲဒၣ်လၢယွၤအအိၣ်လၢလၢပှဲၤပှဲၤ, လၢကဟ့ၣ်ပှၤတၢ်သူၣ်ဒူသးဒူန့ၣ်လီၤ. အဝဲမၤစၢၤပှၤလီၤ. မၤစၢၤခီဖျိ အစိအကမီၤလၢအလၢအပှဲၤလၢပလိၣ်ဘၣ်အခါလီၤ. ကစၢ်ယွၤအိၣ်ဝဲဒၣ်ဒီးအစိကမီၤ လၢကမၤလၢမၤစၢၤပှၤ လၢပတၢ်အိၣ်မူပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိ, ဒ်န့ၣ်အသိးယဲၢ်ထံၣ်တထံၣ်န့ၣ် အဝဲဒုးအိၣ်ဂၢၢ်ကျၢၤပှၤ, ပၢဃာ်ပှၤကျၢၤကျၢၤ, ဒ်သိးပသုတစုဆူတၢ်ဟးဂူာ်ဟးဂီၤတဂ့ၤန့ၣ်လီၤ. ကစၢ်ယွၤတပျဲပှၤဘၣ်, ပကတုၤဆူတၢ်ဟးဂူာ်ဟးဂီၤဘၣ်. အဝဲဒၣ်န့ၣ် အိၣ်ဝဲဒၣ်ဒီး တၢ်ဟံးဃာ်ပှၤဂၢၢ်ဂၢၢ်ကျၢၤကျၢၤ လၢပတၢ်ဘၣ်ထွဲဒီးအီၤ ဒ်ပမ့ၢ်အဖိသ့ၣ်တဖၣ်အသိး, ဒီးဒ်အမ့ၢ်တၢ်ဘၣ်တ့အသိးလၢကစၢ်ယွၤအဲၣ်ပှၤဒီးပာ်လုၢ်ပာ်ပှ့ၤပှၤအံၤန့ၣ်လီၤ. အဃိသတးဒီး မုၢ်မဆါနၣ်ရံၣ်ညါအံၤ ပမ့ၢ်အိၣ်ဘၣ် လၢဆၢကတီၢ်လၢတၢ်တပာ်လုၢ်ပာ်ပှ့ၤပသးသမူ, ဆၢကတီၢ်လၢတၢ်တပာ်လုၢ်ပာ်ပှ့ၤပတၢ်မ့ၢ်တၢ်, ဆၢကတီၢ်လၢတၢ်တပာ်လုၢ်ပာ်ပှ့ၤ ပဒူပသဝီပတၢ်အိၣ်ဖှိၣ် ပသရိာ်သ့ၣ်တဖၣ်နာ်က့န့ၣ်, ကစၢ်ယွၤမ့ၢ်ကစၢ်ထဲတဂၤဧိၤ လၢအပာ်လုၢ်ပာ်ပှ့ၤပှၤ, အဲၣ်ပှၤ, ကွံပှၤ, သူၣ်အိၣ်သးအိၣ်ပှၤ, အိၣ်ဝဲဒၣ်ဒီးအတၢ်စံးပာ်လၢပဂီၢ်လၢလၢပှဲၤပှဲၤအံၤန့ၣ် ပကထံၣ်ဘၣ်ဖဲ ဝံယၡါယၤ 41 အဆၢဖိ 10 န့ၣ် မ့ၢ်တၢ်ဂၢၢ်တၢ်ကျၢၤလၢပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ် လၢအနာ်ယွၤ, ဒီးအနာ်ယွၤအတၢ်စံးပာ်, ဒီးအိၣ်မူလၢတၢ်ဂံၢ်တၢ်ဘါဒီးတၢ်နာ်ယွၤနီၢ်နီၢ်ဒီး တိဖျိမၤနၢၤကွံာ်ဝဲဒၣ် ကယဲၢ်တၢ်ကီတၢ်ခဲတမံၤလၢ်လၢ် လၢယွၤအစိကမီၤ ယွၤအတၢ်အိၣ်ဒီးပှၤအပူၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.